ဟါလၢအဂ့ၤ ဟါလၢအဂ့ၤတဘျီကဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ စးမနၢ်ခး Child Corp Trust Border News အတၢ်ကစီၣ်ခံနၣ်ရံၣ်ပာ်လီၤဝဲပူၤကွံာ်နီၤ. တၢ်တခါအံၤလီၤဆိကမိၣ်ဖးဒိၣ်ညါက့ၤ တၢ်မ့ၢ်မၤသးဒ်အံၤ ကီၢ်ပယီၤဒုး မ့ၢ်အီၤလၢဒုး အမံၤဟးဂီၤဝဲလၢဟီၣ်ခိၣ်ဒီဘ့ၣ်န့ၣ် အဝဲဒၣ် ကွဲးဝဲဒၣ်လၢယိၤအကျိာ်ကဲနီၤ พลเมืองในหลายพื้นที่เคลื่อนไหวต่อต้านการเลือกตั้งของทหารพม่า หวั่นสร้างความชอบธรรมให้กองทัพ ขณะที่ชาวพม่าในต่างแดนใช้สิทธิ์น้อยมาก ယကဖးပှဲၤန့ၣ်လီၤ. ကါဃၢၤယကပၢၢ်က့ၤလၢကညီကျိာ်ခဲလၢာ်လီၤ. တဲဝဲဒၣ်ထံဖိကီၢ်ဖိသ့ၣ်တဖၣ် ဟူးဂဲၤဝဲဒၣ်ထီဒါဝဲဒၣ်တၢ်ဃုထၢ လၢကအိၣ်ထီၣ်သးလၢကီၢ်ပယီၤ တဘျီညါအံၤနီၤ တဲဝဲဒၣ်နီၤ ဘၣ်မနုၤလဲၣ် အိၣ်ဒီးတၢ်ဘၣ်ယိၣ်လၢ မ့ၢ်ဃုထၢ အဝဲသ့ၣ်မ့ၢ်န့ၢ်ကဲဘၣ်ဝဲန့ၣ် အဝဲသ့ၣ်ကတဲဝဲဒၣ်လၢပှၤဃုထၢယၤဒီးယဘၣ်တၢ်သိၣ်တၢ်သီလီၤ. ဒီးကမၤအၢမၤသီဝဲဒၣ် ပှၤထံဖိကီၢ်ဖိန့ၣ်လီၤ တဲဝဲဒၣ်. ဒီးပှၤကီၢ်ပယီၤဖိလၢဟီၣ်ခိၣ်ဒီတဘ့ၣ်န့ၣ် လဲၤဆွံမဲလဲၤဟ့ၣ်တၢ်ဖးစှၤဒိၣ်မးန့ၣ်လီၤ. အဝဲဒၣ်န့ၣ်မ့ၢ်တၢ်ကစီၣ်ခိၣ်တီ လဲၤကဒီးဆူညါန့ၣ် အ့ရဝဒံ အတၢ်ကစီၣ်သန့ပာ်ဖျါထီၣ်ဝဲဖဲ 13 သီဖဲမဟါအံၤနီၤ ဒီပုၢ်ဝဲၢ်သ့ၣ်, ဒီးပှၤလၢဝ့ၢ်ဖးကၣ်နီၤ လၢ Kachin အကီၢ်စဲၣ်န့ၣ် အဝဲဒၣ် ပာ်ဖျါထီၣ်အသးနီၤ လၢကထီဒါဝဲဒၣ်ပယီၤပဒိၣ်အတၢ်ဃုထၢတဘျီညါအံၤ လၢကကဲထီၣ်သး နီၢ်ကီၢ် နီၢ်ကီၢ်န့ၣ် ယကတဲမၤကါ တၢ်ဃုထၢန့ၣ် အကဲထီၣ်သးလၢလါထီၣ် 1 သီ December လံ, ပှၤလၢအအိၣ်လၢထံဂၤကီၢ်ဂၤသ့ၣ်တဖၣ် ပှဲၤသီလဲၣ် 5 သီ မ့မ့ၢ် 5 သီဒီး 5 သီ မ့မ့ၢ် 7 သီဒီး 7 သီ ပှၤဟ့ၣ်အီၤတၢ်ခွဲးတၢ်ယာ်လၢ အဝဲဒၣ် အိၣ်လၢ Korea အိၣ်လၢ Vietnam အိၣ်လၢ Singapore အိၣ်လၢကီၢ်ကၠီၣ်တဲၣ် ကလဲၤဃုထၢဝဲအခိၣ်အနၢ်လၢ online, online ဒုးတမ့ၢ်ဘၣ်လၢမီၤသီအရူၢ် စထၣ်ထူၣ် ဘၣ်ဆၣ်သနာ်က့ တဲဝဲဒၣ်တၢ်လီၢ်တၢ်ကျဲန့ၣ် ထံကီၢ်ဘ့ၣ်ပှဲၤန့ၣ် ပှၤလဲၤဝဲလၢ အကတၢၢ်န့ၣ် ဒ်သိးလၢ Korea ကီၢ်န့ၣ် ပှၤလဲၤမး 25 ဂၤလီၤ နကနၣ်ကွၢ် ပှၤအိၣ်လၢအကလီၢ်ညါ ဒီးပကက့ၤကွၢ်ဒီးလၢကီၢ်ကၠီၣ်တဲၣ်အပူၤနီၤ ယကတဲလၢအချ့လီၤ ယတဖးခဲလၢာ်ဘၣ်. ပှၤအိးထီၣ်ဝဲဒၣ်ကီၢ်ပယီၤအမီၤသီရူၢ်လၢအအိၣ်လၢထံကီၢ်တဘ့ၣ်တဘ့ၣ်န့ၣ် အိးထီၣ်ဝဲတၢ်ဃုထၢသ့ၣ်တဖၣ် လၢတချုးဘၣ်ဒံးဘၣ် ဘၣ်ဆၣ်သနာ်က့ ပှၤလၢအိၣ်လၢကီၢ်ယံၤ အိၣ်လၢထံကီၢ်ဂၤသ့ၣ်တဖၣ်ကဘၣ်ဃုထၢဝဲ ကီၢ်ကၠီၣ်တဲၣ်န့ၣ် အဂၤန့ၣ် အိၣ်ဝဲဒၣ်လွံၢ်ကကွဲၢ်ဒီးတကလီၢ် နီၤ ဘၣ်ဆၣ်သနာ်က့ပှၤ တၢ်အဆၢဖျါထီၣ်ဝဲဒၣ်န့ၣ် ပှၤဟးက့ၤဆွံမဲ ပကတဲမးမး အစှၤကိးဂၤလီၤ. ပှၤမးတလဲၤကၢၢ်လိာ်ဘၣ် နီၤ ဃုဂၤဒီးနွံဂၤ အဂၤ 10 ဧါ ဘၣ်ဘျီဘျီယဲၢ်ဂၤ ဒီးအဝဲသ့ၣ်စံးဝဲဒ်လဲၣ်. စံးဝဲဒၣ်လၢပကလဲၤခီၣ်ကွ့ဝဲဒၣ် ပဒိၣ်လၢအမ့ၢ်သုးတဖုလၢပၢဆူၣ်ပၢစိးပှၤန့ၣ် ကသ့ဒ်လဲၣ်နီၤ. ဒ်သိးလၢ ပမ့ၢ်လဲၤဃု ပမ့ၢ်လဲၤကွ့အီၤန့ၣ် ပရၤန့ၢ်အီၤတၢ်ကလါန့ၣ် အဝဲဒၣ်အတၢ်စိတၢ်ကမီၤကအိၣ်ထီၣ်ဝဲဒီး ကဆီၣ်တံၢ်မၤနၢၤပှၤဒ်လီၢ်လီၢ်ဒ်သိးလၢအပူၤကွံာ်. ဘၣ်မနုၤလဲၣ် ပဘၣ်ဟဲစံၣ်အိၣ်လၢကီၢ်ကၠီၣ်တဲၣ် ပဘၣ်ဟဲဃုတၢ်မၤ တနီၤနီၤပဘၣ်ဆါလီၤကွံာ် ပတၢ်လီၢ်တၢ်ကျဲ ပဘၣ်ဟံးလိၢ်ဆိပှၤစ့ ဒီးပဟီၣ်ခိၣ်လီၢ်ပစံၣ်ပနါပကျီၢ် ပနၢ်သ့ၣ်တဖၣ် ဘၣ်မတၤလၢပကဘၣ်လဲၤဃုထၢအဝဲသ့ၣ်လဲၣ်. အဝဲဒၣ်န့ၣ် တၢ်ကစီၣ်ပာ်ဖျါထီၣ်ဝဲစံးဝဲဒ်န့ၣ် နီၤ လၢ Korea ကီၢ်န့ၣ် အိၣ်ဝဲဒၣ်အဂၤ 6,000 ဘၣ်ဆၣ်လဲၤဝဲဒၣ် 25 ဂၤ နီၤ စှၤကီၢ်လီၤ. လၢကီၢ်ကၠီၣ်တဲၣ်ဒုး ပတတဲလၢၤဘၣ် ဃိးဂၤမ့ၢ်နွံဂၤ ထဲန့ၣ်တၢ်လီၤ. အိၣ်လွံၢ်ကကွဲၢ်ဘျဲၣ်ညါ လၢလဲၤမၤတၢ်တမ့ၢ်ထဲလၢဝ့ၢ်ဘီကိးဘၣ်မးနီၤ ကီၢ်စဲၣ်တဘျုးဘ့ၣ်. အဝဲဒၣ်န့ၣ် မ့ၢ်ဝဲဒၣ် အ့ရဝဒံ အတၢ်ကစီၣ်အတၢ်ပာ်ဖျါလၢ Singapore ဒီးအိၣ်စ့ၢ်ကီး တဲဝဲဒၣ်ပတမၤလၢာ်ပတၢ်ဆၢကတီၢ်ဒီး ပတဟ့ၣ်လီၤဝဲဒၣ်ပလုၢ်ပပှ့ၤ ဆူပဒိၣ်လၢအပၢဆူၣ်ပၢစိးပှၤဘၣ်န့ၣ်လီၤ. လၢပှၤလၢ Singapore ကီၢ်နီၤ ဒီး အောင်ကျော် ပှၤမံၤလၢ အောင်ကျော် စံးဝဲဒၣ်နီၤ တဲဝဲဒၣ်ဒ်အံၤနီၤ နမ့ၢ်အဲၣ်ဒိးဃုယွ့ မ့ၢ်အဲၣ်ဒိးလၢပကဃုထၢနၤန့ၣ်နီၤ ပှၤတဘျုးဂၤ ဟ့ၣ်ဒီးတၢ်ထံၣ် ပျၢ်ထီၣ်ကွံာ်ပှၤလၢနဖီၣ်အီၤလၢဃိာ်ပူၤသ့ၣ်တဖၣ်ခဲလၢာ်ခဲဆ့ လၢအဘၣ်ဃးလၢထံရူၢ်ကီၢ်သဲးန့ၣ် ထံၣ်လၢအကဲန့ၣ်ဒုၣ်န့ၣ်ဒါ လၢာ်ဃုာ်ဒီး အောင်ဆန်းစုကြည် လၢာ်ဃုာ်ဒီးကီၢ်ခိၣ်လၢအဒိးန့ၢ်ဝဲဒၣ်တၢ်ဃုထၢတဂၤန့ၣ် ပျၢ်ထီၣ်ကွံာ်အီၤ. ဝံၤမးန့ၣ် ပက right န့ၢ်နၤ ပမ့ၢ်ဘၣ်လဲၤဃုထၢ ဒီးပကဃုထၢနၤန့ၣ်လီၤ. Okay, အကတၢၢ်န့ၣ် ယအဲၣ်ဒိးတဲမးဒ်အံၤနီၤ, ပယီၤအပဒိၣ် ပာ်ထီၣ်ဝဲဒၣ်တၢ်ဃုထၢန့ၣ် သၢပတီၢ်, ပတတဲလၢကီၢ်ချၢဘၣ်နီၤ, ကီၢ်ချၢန့ၣ် ပှၤမၤဝဲလၢလါထီၣ်တသီလံ, ဒီးမၤအါထီၣ်ဝဲတုၤလၢ 12 သီ December လံ. ပှၤမၤတလဲၤဆွံမဲ ပှၤမၤတလဲၤဃု ပတယွ့ပှၤခိၣ်ပှၤနၢ်နီတဂၤဘၣ်. ဘၣ်မနုၤလၢပှၤဒွးလၢအသၣ်တထီၣ်ဘၣ်. နဟ့ၣ်စိဟ့ၣ်ကမီၤပယီၤပဒိၣ်ခီလီလီၤ မ့ၢ် online ခီလီလီၤ. ဒီးတၢ်ဃုထၢလၢကီၢ်ပယီၤန့ၣ် ပာ်ဝဲဒၣ် 28 သီ December လါတဘျီနီၤ, ဒီး 11 သီလၢ January တဘျီ, ဒီး 25 သီလၢ January စ့ၢ်ကီးတဘျီ, သၢဘျီ, ဘၣ်မတၤဒုလဲၣ် ဘၣ်မၤဝဲသၢဘျီ. တၢ်ဃုယွ့န့ၣ် နီၢ်ကီၢ်န့ၣ် တနံၤဃီဃီန့ၣ် လၢထံပူၤကီၢ်ပူၤကဘၣ်ဝံၤဝဲ ခဲလၢာ်ခဲဆ့, ခီဖျိလၢအဝဲဒုးဝဲတန့ၢ်ဘၣ် လဲၤနုာ်လီၤဝဲတန့ၢ်ဘၣ်, ဒီးအဝဲထ့ဝဲဒၣ်တၢ်ဆၢကတီၢ်ဝဲန့ၣ် အဝဲန့ၣ်မ့ၢ်မ့ၢ် online အတၢ်ကူၣ်လၢ တခွဲနွံဘ့ၣ်အိၣ်ဝဲဒၣ်လၢအဟၢဖၢပူၤန့ၣ်လီၤ. ဒီးတၢ်ဃုထၢန့ၣ် ကကဲထီၣ်ဝဲသးဝ့န့ၣ် တၢ်လီၢ်တၢ်ကျဲန့ၣ် 274 ဝ့, ခဲလၢာ်ခဲဆ့ ကီၢ်ပယီၤဒီတဘ့ၣ်ညါန့ၣ် 330 ဝ့န့ၣ်လီၤ. ပကတဲမၤပှဲၤန့ၣ်လီၤ. အခီပညီန့ၣ် ဝဲဒၣ် ဟီၣ်စးဟီၣ်ဒဲးဝဲဒၣ် ဟီၣ်စးသးဒီဝဲလၢဟီၣ်ခိၣ်ဒီဘ့ၣ် အမဲာ်သၣ်အတၢ်ကွၢ်ခဲလၢာ်ခဲဆ့လီၤ. ခီဖျိလၢအတၢ်မၤဆူၣ်မၤစီၤ ကမၢပှၤဃုထၢန့ၣ် ဘၣ်လဲၤဒုးမၤသံဝဲပှၤထံဖိကီၢ်ဖိသ့ၣ်တဖၣ်, မ့မ့ၢ်လၢကီၢ်ပယီၤန့ၣ် ပှၤတဃုထၢဘၣ်သ့ၣ်တဖၣ်န့ၣ် ကွဲးနီၣ်ဝဲအမံၤနၤဧၢ, ဒီးလၢသုးလဲၤပၢတၢ်န့ၣ်ဒူၣ်န့ၣ် ပှၤတဆွံအီၤဘၣ် ပှၤတ right န့ၢ်အီၤဘၣ်န့ၣ် အဝဲသ့ၣ်ကွဲးနီၣ်ဝဲမံၤကွၢ်ဟုၣ်ဝဲ, လဲၤကိးတုၤလၢဒၢးဒံး တၢ်ဝဲန့ၣ် ဘၣ်အၢသံဃီလီၤ ဒီပုၢ်ဝဲၢ်နီၤ, ထံကီၢ်ကၢ်ဃၢၤတမၤဝဲဒံးဘၣ်နီၤ. Okay ယကတဲမၤပှဲၤန့ၣ်လီၤ. အဝဲဒၣ်မ့ၢ်ဝဲဒၣ်တၢ်ကစီၣ်ဒီးတၢ်ပဲာ်ထံနီၤဖး လၢ အံၣ်ရဝတံ အတၢ်ကစီၣ်သန့န့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.